ကီး ဒီပုၢ်ဝဲၢ်ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တီၤပျၢ်ဒ့သရီ ကဲထီၣ်လံနီၤ, ဃံလၤဒိၣ်မးလီၤ. ပှၤလၢအနၢၣ်လံ အဝဲဒၣ် ယပုၢ်သရၣ်ပၢချၢဝဲ, ပှၤဝဲကအဲၣ်ဒီးယပုၢ်မုၣ်ဒီးဝဲ, အဝဲမၤအါထီၣ်တၢ်ဖံးတၢ်မၤ ယဘၣ်လဲၤလူၤကၠိတဟဲက့ၤ, ဘၣ်မၢကလၢသဝီသးပှၢ်လဲၤလူၤကၠိကဒီး, ဆ့ကၤလၢ်လၢ်ဂၤအံၤ, ပှၤလဲၤဘျီ, ပှၤဟီၣ်သံယၢၤဂီၤမ့ၢ်ယၤ ပုၢ်ဖုယၤ အဝဲဒၣ်သဝီသးပှၢ်နီၤ, ပှၤလဲၤဘျီ ပှၤဟီၣ်သံယၢၤဂီၤခံဘျီမး ဝဲဟဲက့ၤကွီၢ်ခံန့ၣ် မ့ၢ်တအဲၣ်ဘၣ်ဒီး မၤယါန့ၣ်တဂ့ၤသ့ၣ်မ့ၢ်ယၤ, ဝဲဒၣ် ပှၤကညီဘၣ်စဲဘၣ်ကၠီၤယဲမ့ၢ်ယၤပုၢ်, မၤပှၤကဲန့ၢ်ဝဲလဲၣ်. တၢ်ဖိသးပှၢ်ဖးဒိၣ်ဝဲ သရၣ်အဲၣ်တမှံၤ တၢ်မၤလီၢ်လၢ, တၢ်မၤလီၢ်လၢကြ့ခံ စၢၤသွဲၣ်သီသးစၢ်လဲၤလဲၤလီၤ. ဖးဂ့ၤညါတၢ်တရီတဖျၢၣ်ဝဲဒၣ် ပသရၣ်ဒိၣ်, လၢညါပကိးလၢပတၢ်အိၣ်ဖှိၣ်သရၣ်ခါအံၤဒီးကဲပသရၣ်ဒိၣ်လံ. ပကပာ်စီဆှံဝံၤလါထီၣ်ဃိးသီ, တနံၤညါဃီဒီးအဝဲမၤ ဒဲးကံၣ်ဒဲးဝ့ၤထီၣ်ဝဲဒၣ်ဃိးတဘိအံၤ တချုးတုၤလၢလါထီၣ်ဃိးသီဘၣ်. ကမၤဝဲဒီးစံမ့ၢ်ကနၤလီၤ တီၢ်ကးလၢ ဟဲထီၣ်ဖဲဒီး ထီၣ်လၢဃီ, မ့မ့ၢ်ကျဲလၢတဘိဒီး ဝဲလဲၤလၢတၢ်သွၣ်ခိၣ်မးနီၤ ဒီပုၢ်ဝဲၢ်သ့ၣ်နီၤ, ကထီၣ်ထီၣ်ဝဲတုၤလၢတၢ်သွၣ်ခိၣ်န့ၣ် အဝဲက့ၤလၢပျုၤကီၢ်, လၢပျုၤပှဲၤ, တၢ်အိၣ်ဖှိၣ်သးပှၢ်ယဲလီၤပှၤ, နံၤညါထံၣ်န့ၣ် တၢ်အိၣ်ဖှိၣ်သးပှၢ်လဲၤလဲၤလီၤ, လၢန့ၣ်တၢ်အိၣ်ဖှိၣ်သးပှၢ်ဆ့ကၤဂီၤ, မူခိၣ်ဘီမုၢ်ကျဲအီၤ, ခီထံၣ်နီၤ, ပျးကွၢ်ဒီပုၢ်ဝဲၢ်လၢအဂီၤမူမူနီၢ်နီၢ်ထံၣ်ဒီး, စးထီၣ်ဒိတုၤလၢအံၤနီၤ ထီၣ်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  ဒီးလဲၤအိၣ်လၢတၢ်ဖီခိၣ်န့ၣ်, ဆိကမိၣ်သးတၢ်တဖျၢၣ်ဒုး တကတံၢ်လၢၤဘၣ် မ့ၢ်ဘၣ်အီၣ်ဘူၣ်ခါမဟါဃီန့ၣ် ကတံၢ်ကတူၢ်ပှၤအိၣ်က့ၤလၢတၢ်ချၢတရီလီၢ်လံၤဖျၢၣ်, တၢ်တဖျၢၣ်ဒုး ယဆိကမိၣ်သးလၢတပှဲၤဘၣ် မ့ၢ်တပၣ်ယၤ မ့ၢ်တပၣ်ယၤဘၣ်ဒီးလီၤဟိကဒီး အဝဲပသရၣ်ဒိၣ်, သရၣ်ဒိၣ်အဲၣ်တၢ်တီ, သရၣ်တၢ်ဘါယွၤတရီဖျၢၣ်န့ၣ် သူၣ်ထီၣ်သူၣ်ထီၣ်က့ဆံးအါလဲၣ်နၤ, လၢ ခံကကွဲၢ်ဘျဲၣ်, ခံကကွဲၢ်ဘျဲၣ်နီၤ, ထီၣ်ကမၣ်ဒံးမ့ၢ်ယၤဘၣ်ယၤ, စီၤလါ, တထီၣ်ကမၣ်ခဲလၢာ်က့န့ၣ်မး ဒီပုၢ်ဝဲၢ်သ့ၣ်နီၤ မ့ၢ်ထံၣ်ဒီး တၢ်သူၣ် မ့ၢ်အိၣ်သးမ့ၢ်အိၣ်ဒီး ထီၣ်ကမၣ်ခံကလီၢ်, ထီၣ်ကမၣ်ခံကလီၢ်ဒံးနီၤ, သနာ်က့မ့ၢ်ဝဲဒၣ် တၢ်ဘါယွၤတရီတဖျၢၣ်လၢယွၤတၢ်လုၢ်ဖျၢၣ်လၢဃံလၤဒိၣ်မး, ကွၢ်လီၤဂာ်က့ၤလၢကွၢ်လၢတၢ်ဂီၤမူပူၤ လၢကစၢ်ခရံာ်လဲၤဟီတရါဒီး ဖးဂ့ၤညါနီၤ, ဒီးယတဲမူတကိးန့ၣ် တဲဝဲဒၣ် ကဘၣ်မ့ၢ်ဝဲကအံၤ တဲဝဲဒၣ် တထံၣ်ဘၣ်တရီလၢ အလီၤဂာ်ဝဲတရီမူနီၤမး တဲယၤကန့ၣ်, အအံၤဒိးစၢပျးန့ၢ်အီၤတၢ်ဂီၤ, ဒီးတဂၤဃီလၢအမၤစၢၤဒၢလွဲ, အဝဲဒၣ် သးသီဧါနီၤ, သးသီ, မ့ၢ်ဝဲလဲၣ်, သးမတဂၤလဲၣ် သးပ့ၤနီၣ်က့ၤ, သးမူနီၤ, ဒီပုၢ်ဝဲၢ်သးမူမၤစၢၤ, သနာ်က့ဖု သးသီ မ့ၢ်ထံၣ်ယတၢ်ဂီၤမူခါဒီး ဆှၢဃီၤတၢ်မၤစၢၤန့ၣ်နီၤ, ပတၢ်အိၣ်ဖှိၣ်ထီၣ်ကမၣ်ဒံး လဲၤကွၢ်ဂုာ်ကိးမီၢ်တကိးလၢကိးပူၤဝံၤမး ကမၤက့ၤလၢတၢ်ချၢနီၤ, ပှၤမၤတကိးတၢ်န့ၣ်ညါဒီး ယဲယဘၣ်လဲၤတၢ်ဒံးကွၢ်ကၢ်, နာ်က့တၢ်ကယၢကယဲတအိၣ်ဒံးဘၣ်နီၤ, ခီတုၤလၢလါထီၣ်ဃိးသီမး အဝဲထူၣ်စုညါ, ဝ့ၢ် ကပျီၤတၢ်လဲၣ် ဃံလၤက့ၤမးလီၤနီၤ, အဝဲလၢထူၣ်စုညါဖးဒိၣ်တဘ့ၣ်န့ၣ်လီၤ, ကဝါဃီသး တုၤလၢတၢ်ဖီခိၣ်လၢဘၣ်လဲၣ်န့ၣ်, ထူၣ်စုညါဒီတဘ့ၣ်လီၤ, သရၣ်ဒိၣ်အဲၣ်တၢ်တီ design ထီၣ်ဝဲ, ကွၢ်ဂ့ၤမးနီၤ ဖးလဲၢ်ယၤဝဲ, သီၣ်ကပျီၤပျီၤပှၤတၢ်နီၢ်ကီၢ်ဘၣ်မၤဒီး တၢ်တဝံးတၢ်ကလုၢ်, တြဲၤဖိလၢတၢ်ချၢန့ၣ်အိၣ်ခံဘ့ၣ်န့ၣ်နီၤ, တဘ့ၣ် ဟဲလၢအံၤပၤ, ခီဒီးတဘ့ၣ်စ့ၢ်ကီး လါထီၣ်ဃိးသီ, ဒီပုၢ်ဝဲၢ်, လါမ့ၤဃိးသီန့ၣ် ကွဲမုာ်ဘၣ်ဒီပုၢ်ဝဲၢ်ကိးဒံကိးဂၤဒဲးလၢပကဟဲမၤလၤကပီၤ, ပကလုၢ်ထီၣ်ပာ်စီဆှံက့ၤ တၢ်ဘါယွၤသရီတဖျၢၣ်လၢအဃံလၤကတၢၢ်န့ၣ်လီၤ. လၢတကဆူးခီန့ၣ် အဝဲတၢ် control တၢ်ကလုၢ်န့ၣ်လီၤ. သုးမီၤတဘီဒီပုၢ်ဝဲၢ်သ့ၣ်, အဝဲဒၣ်ဖဲပှၤဘါတၢ်ခါန့ၣ် ကဘၣ်အိၣ်ဒီး studio control တၢ်ကလုၢ်, တၢ်ပူၤဆူအီၤ ယဆိကမိၣ်ကဖျိးစိဘၣ်ဃးလီၤ, မ့ၢ်ယၤဒုး ဖျိးစိယၤဒုးလီၤတံၢ်လံ, ကအိၣ်ကဂၢၢ်ကကျၢၤက့ၤတၢ်တဖျၢၣ်, ယဆိကမိၣ်ဟီၣ်ခိၣ်ဟူးနာ်က့ တဘၣ်နီတမံၤဘၣ်အံၤ. လဲၤကွၢ်ဂုာ်မီၢ်တကိးလၢတၢ်ချၢဃံကဒီးတထံၣ်ဒီး ဟးက့ၤဃီၤလၢတြဲၤဖိတဖျၢၣ် တဘ့ၣ်နီၤ, အဝဲထံးဝဲဒၣ်သီကးဝဲလၢကခီထီၣ်အဲနီၤ, ခါဆူညါဂီၢ်မး, ခီထီၣ်ဒီးအဲ အဝဲဖးလိမးသ့လီၤ. တၢ်တခါအံၤန့ၣ် ပကိးလၢ footbath နီၤ, footbath နာ်က့သ့ၣ်က့ၤန့ၣ် အဝဲဒၣ်ပဟး ဟးဝဲသ့ဝးဝးသရီတဖျၢၣ်, မ့ၢ်လၢန့ၣ်တခါဒီး ဖိသၣ်တၢ်မၤလိကၠိဝဲနီၤ, ကၠိ အိၣ်ဖှိၣ်ကဒံကဒါ, ဒီးဘၣ်စံးဘျုး စံးဖှိၣ်ကစၢ်ယွၤဒီးပှၤလၢအမၤစၢၤတၢ်သ့ၣ်တဖၣ် တြဲၤအိၣ်ဒီးလၢတဘ့ၣ်ဒီးက့ၤ, ဟးဂုာ်ဒီပုၢ်ဝဲၢ်လၢန့ၣ်တၢ်ဟးလီၤ, ကနၤလီၤ. ချၢဃံနီၤ, ခီဖျိလၢတ့ထီၣ်ဝဲ design ဝဲတၢ်ဘါယွၤသရီတဖျၢၣ်ဂ့ၤအဃိသတးန့ၣ် အဝဲကဲထီၣ်ဘၣ်သရၣ်ဒိၣ်မးနီၤ, မ့မ့ၢ်ဘၣ်ဘၣ်ဒီးတညီဘၣ်, တဲလိာ်ကွဲတၢ်လီၤ. တၢ်လီၤဘၣ်လီၤဒီးလၢတြဲၤလၢတဘ့ၣ်က့ၤ ထီၣ်သ့ကိးကပၤဒဲး, အဒိဘၣ်ဘၣ်ဘၣ်တၢ်တၢ်ကၢၣ်သး, မိၣ်သးဆံၣ်ဆါအ့ၣ်ဆါဒီး နဟဲလီၤဖဲဒီး နဟးထီၣ်ဖဲတြဲၤတဘ့ၣ်န့ၣ်မ့ၢ်ဧါ, နဟဲဃီၤဖဲအံၤ, ဒီးနအိးထီၣ်တြဲၤတဘ့ၣ်နလဲၤဆူတၢ်ဟးလီၢ်, လၢန့ၣ်တကပၤဒီးအိၣ်စ့ၢ်ကီး ပှၤအံၤ တၢ်အဲၣ်တီအါအံၤ ယသရၣ်ဒိၣ်ဂၤ design တၢ်သ့မး, အတၢ်အဲၣ်တီတၢ်စှၤဂီၤဒီး နၢ်ဟူလၢ အသရၣ်မုၣ်တဲဝဲကအိၣ်ယဲၢ်ဂၤဃုဂၤညါ. တကဘုးဘၣ်. အဝဲကျဲဟဲနုာ်, ကျဲနုာ်လၢန့ၣ်, မၤလဲၢ်ထီၣ်ကဒီး, မၤထီၣ်ကဒီးဃီသွါလၢန့ၣ် ထီၣ်ဖဲအံၤ, တၢ်ဃီသီ အိၣ်က့ၤစှၤကီၢ်သီက့လီၤနီၤ. အိၣ်က့ၤစှၤကီၢ်သီလီၤ ဒီပုၢ်ဝဲၢ်သ့ၣ်, ခဲကီးပကထံၣ်ဘၣ် မ့မ့ၢ်လၢတၢ်ပာ်စီဆှံဒုး နကထံၣ်ဘၣ်ဝဲတၢ်ကယၢကယဲဖဲအံၤ မ့ၢ်တၢ်ကံးညာ်မတၤဒ်လဲၣ်, အသူဝါဝါအဂီၤ, အလါလုာ်ဘၣ်ကီၢ်ဖးဒ်လီၤ. ယအိးထီၣ်မ့ၢ်တၢ်ဂၤဘၣ် ယအိးထီၣ်န့ၢ်ဝဲဒၣ်ပစိၤကျဲက့ၤဖိ, ဝဲနုာ်ဒၣ်ဝဲ အ့ၣ်ဒၣ်ဝဲပှၤညီက့ၤဖိ. ဘၣ်မံၤအီၤဒၣ်, ဘၣ်မံၤအီၤ. မ့ၢ်ဘၣ်လၢနကအဲၣ်ဒိးတဲတၢ်မံၤမံၤယါ ဘၣ်ဘၣ်ပှၤအဲၣ်ဒိးဟ့ၣ်တၢ်မၤဘူၣ်အိၣ်နီတယါ တၢ်ပတ့တၢ်ထီၣ်ကမၣ်မး. တဲဘူၣ်တဲတကဲလၢၤယ့ၢ်ဘၣ်ဒၣ်, အဘၣ်မၤစၢၤဘၣ်ဒီဒူၣ်ဒီထၢလံမးနနန့ၣ်, မ့ၢ်ဘၣ်မ့ၢ်ဘၣ်, မ့ၢ်ကွၢ်ဒၣ်လၢတၢ်သူၣ်တၢ်ဘျၢန့ၣ်, ပတံၤသကိး ဒီပုၢ်ဒီဝဲၢ် မိၢ်ပၢ်သရၣ်သမါလၢကီၢ်ချၢသ့ၣ်တဖၣ်န့ၣ် ယွၤစုတၢ်မၤစၢၤဒီဒူၣ်လၢ ဒီဒူၣ်နာ်က့ဘၣ်မၤဒံး တၢ်ပကမၤထီၣ်, ပကမၤထီၣ်တခံကလီၢ်န့ၣ် အဃိန့ၣ်ဘၣ်ဒီး ဟံးထူၣ်လၢမူခိၣ်ဘီမုၢ်န့ၣ် တကျီၢ်ခံမၢညါ, န့ၣ်ဟံးထူၣ်န့ၣ်အီၤ, ဒၢးထူၣ်န့ၣ်အီၤ, အဃိန့ၣ်တပၣ်ဒီးသ့ၣ်ဘၣ်တၢ်ကျူတၢ်တီအခိၣ်ဒုးဒံးဘၣ်, ကျီၢ်ခံမၢလၢယဘၣ်ဟ့ၣ်ပူဒံးမး, ပူဒံး OK လီၤနီၤ, ဂီၤမီၢ်တကိးဒီပုၢ်ဝဲၢ်သ့ၣ် ယဲဒၣ်ဃီဒီး ယတမၤစၢၤဘၣ်တၢ်ဘၣ်တနံၤညါအံၤ, ယကဘၣ်လဲၤလၢမဲၢ်သီၣ်စဲးဖိနီၤ, ယဘၣ်လဲၤမၤက့ၤလံာ်တခါအံၤ, တၢ်ကွၢ်စးယဲနီၤ, ခဲမုၢ်ဆ့ၣ်တနံၤတၢ်ဖျီကဒီးလၢထံလီၤပၢၤထၣ်အဃိသတးန့ၣ်ဒီး ယဆိကမိၣ်သးလၢပှၤကွဲယၤမုၢ်မုၢ်နီၢ်နီၢ်ဘၣ်လဲၤမး, သနာ်က့ ဟဲကွၢ်ဒီးကွၢ် review ကိးဝဲ review ဒီပုၢ်ဝဲၢ်လၢတီၤပျၢ်ဒ့သရီအသီတဖျၢၣ် သဝီသးပှၢ်ဒီးဟဲ တၢ်အိၣ်ဖှိၣ်သးပှၢ်ဒီးဟဲ သရၣ်တၢ်မၢဖိဒီးဟဲ ဟဲမၤ တနံၤဒ်တဝံၤဘၣ် ယဆိကမိၣ်သးနီၤ ဘၣ်တနံၤခံနံၤညါ, ဒ်သိးပသရၣ်ဒိၣ်တဲပှၤန့ၣ်နီၤ သရၣ်ဒိၣ်တၢ်တီတဲပှၤန့ၣ် အဃိသတးန့ၣ် ထီၣ်ကမၣ်ဒံးခံကလီၢ်ဒံး တဲဝဲဒၣ်, တူၢ်လိာ် ဂီၤမီၢ်တကိးဒီပုၢ်ဝဲၢ် လၢအိၣ်လၢ ကီၢ်ကၠီၣ်တဲၣ်မ့ၢ်ဂ့ၤ, လၢကီၢ်ချၢမ့ၢ်ဂ့ၤ ဆၢဃီၤတၢ်မၤစၢၤတပီၢ်ဒီးသ့ 20 ဒီးသ့ 50 ဒီးသ့ မ့ၢ်လၢအမၢဒီးကဂ့ၤဒိၣ်ဝဲက့နီၤ. ယွၤဆိၣ်ဂ့ၤကိးဂၤဒဲး တၢ်ဘျုးပှဲၤဒီးတၢ်ယူးယီၣ်ပာ်ကဲအါ.